မးသဲ အဆၢဒိၣ် 18. လၢအကတီၢ်ဖဲန့ၣ် အပျဲၢ်အဘီၣ်ဟဲဆူယ့ၣ်ၡူးအအိၣ်, ဒီးစံးဝဲဒၣ်, မ့မ့ၢ်ဒ်န့ၣ်ဒီး မ့ၢ်မတၤဒိၣ်ကတၢၢ်လၢမူခိၣ်အဘီအမုၢ်အပူၤတဂၤလဲၣ်. ဒီးယ့ၣ်ၡူးကိးန့ၢ်ဖိသၣ်တဂၤဆူအအိၣ်, ဒီးပာ်လီၤအီၤလၢအဝဲသ့ၣ်အသးကံၢ်ပူၤ, ဒီးစံးဝဲဒၣ်, ယစံးဘၣ်တဲမးသုတီတီအံၤ, သုမ့ၢ်တဃၣ်က့ၤဘၣ်သုသး, ဒီးကဲထီၣ်ဒ်ဖိသၣ်တဖၣ်အသိးဘၣ်ဒီး, သုတလဲၤနုာ်ဘၣ်ဆူမူခိၣ်အဘီအမုၢ်အပူၤလ့ၤတက့ၢ်ဘၣ်. မၤသးဒ်န့ၣ်ဒီး, ဖဲဒၣ်ပှၤလၢအဆီၣ်လီၤအသး ဒ်ဖိသၣ်တဂၤအံၤအသိးန့ၣ်, အဝဲဒၣ်မ့ၢ်အဒိၣ်ကတၢၢ်လၢမူခိၣ်အဘီအမုၢ်အပူၤလီၤ. ဒီးဖဲဒၣ်ပှၤလၢအတူၢ်လိာ်ဖိသၣ်ဒ်အံၤအသိးတဂၤ လၢယမံၤအဃိတဂၤဂၤန့ၣ်, မ့ၢ်အတူၢ်လိာ်ယၤလီၤ. မ့မ့ၢ်ဖဲဒၣ်ပှၤလၢအဒုးလီၤဃံၤပှၤအဆံးလၢအနာ်က့ၤယၤတဖၣ်အကျါတဂၤဂၤန့ၣ်, ဆၢၣ်ဂုာ်လၢာ်မ့ၢ်ဘၣ်ဆၢထီၣ်လၢအကိာ်, ဒီးအဝဲဒၣ်ဘၣ်တ့ၢ်လီၤလၢပီၣ်လဲၣ်အတၢ်ယိာ်ပူၤဒီး ဂံၢ်ဒၣ်တၢ်လၢအဂီၢ်လီၤ. မ့ၢ်တၢ်လီၤဃံၤအလီၢ်တဖၣ်ဒီး ပှၤဟီၣ်ခိၣ်ဖိဘၣ်အဖှီၣ်လီၤ. အဂ့ၢ်ဒ်အံၤ, တၢ်လီၤဃံၤအလီၢ်တအိၣ်ဘၣ်ဒီး အိၣ်တသ့ဘၣ်. ဘၣ်ဆၣ်ဒီး ပှၤလၢအဒုးအိၣ်ထီၣ်တၢ်လီၤဃံၤအလီၢ်တဂၤန့ၣ် ဘၣ်အဖှီၣ်လီၤ. ဒီးနစုမ့ၢ်ဂ့ၤ, နခီၣ်မ့ၢ်ဂ့ၤ, မ့ၢ်ဒုးလီၤဃံၤနၤဒီး ဒီးတဲာ်ကွံာ်အီၤ, ဒီးကွံာ်တ့ၢ်ကွံာ်အီၤလၢနအိၣ်တက့ၢ်. နလဲၤနုာ်လၢတၢ်မူအပူၤ လၢနစုဟးဂီၤ, နခီၣ်ဟးဂီၤ, နစုတုၤနခီၣ်တုၤန့ၣ်, ဂ့ၤန့ၢ်နဘၣ်တၢ်တ့ၢ်လီၤကွံာ်နၤ, အိၣ်ဒီးနစုခံခီ, နခီၣ်ခံခီ, ဆူမ့ၣ်အူလီၢ်ထူလီၤယိာ်အပူၤတက့ၢ်လီၤ. ဒီးနမဲာ်မ့ၢ်ဒုးလီၤဃံၤနၤဒီး အူခွဲးထီၣ်ကွံာ်အီၤ, ဒီးကွံာ်တ့ၢ်ကွံာ်အီၤလၢနအိၣ်တက့ၢ်. နလဲၤနုာ်လၢတၢ်မူအပူၤအိၣ်ဒီး နမဲာ်တခီဒ့အိၣ်န့ၣ်, ဂ့ၤန့ၢ်နဘၣ်တၢ်တ့ၢ်လီၤကွံာ်နၤအိၣ်ဒီး နမဲာ်ခံခီလၢာ်ဆူလရာ်မ့ၣ်အူပူၤန့ၣ်တက့ၢ်လီၤ. ဒ်သိးသုသုတမၤတရီတပါ ပှၤလၢအဆံးတဖၣ်အံၤအကျါနီတဂၤတဂ့ၤဒီး, ပလီၢ်သုသးတက့ၢ်. အဂ့ၢ်ဒ်အံၤ, ယစံးဘၣ်တဲဘၣ်သုလၢအဝဲသ့ၣ်အကလူးလၢမူခိၣ်တဖၣ်န့ၣ်, ကွၢ်ဘၣ်ယပၢ်အိၣ်လၢမူခိၣ်အမဲာ်တထံၣ်ဃီလီၤ. အဂ့ၢ်ဒ်အံၤ, ပှၤကညီဖိခွါအံၤဟဲဝဲ, ဒ်သိးအကအုၣ်က့ၤခီၣ်က့ၤတၢ်လၢအဟါမၢ်လီၤ. မ့ၢ်သုဆိကမိၣ်ဒ်လဲၣ်. ပှၤတဂၤအသိအိၣ်ဝဲ 100, ဒီးမ့ၢ်ဟးဖျိးတဒုဒီး, ကပာ်လီၤတဲာ် 99 ဒုလၢကစၢၢ်ကလိဒီး, လဲၤဃုက့ၤတၢ်လၢအဟးဖျိးတဒုန့ၣ် တမ့ၢ်ဘၣ်ဧါ. ဒီးတၢ်မ့ၢ်မၤအသးလၢအထံၣ်န့ၢ်ဝဲဒီး, ယစံးဘၣ်တဲဘၣ်သုတီတီအံၤ, အသးခုဝဲလၢအဃိ, အါန့ၢ်အသးခုလၢသိလၢအတဟးဖျိးဘၣ် 99 ဒုန့ၣ်တက့ၢ်လီၤ. ဒ်န့ၣ်အသိး, သုပၢ်အိၣ်လၢမူခိၣ်အသးတအိၣ်ဘၣ်လၢ ပှၤတဂၤလၢအဆံးတဖၣ်အံၤအကျါ ကဟါမၢ်ဘၣ်လီၤ. ဒီးနဒီပုၢ်ဝဲၢ်မ့ၢ်မၤကမၣ်ဘၣ်နၤဒီး, လဲၤဘိးဘၣ်သ့ၣ်ညါအီၤ, နဲဒၣ်ဒီးအီၤအိၣ်ထဲခံဂၤဧိၤတက့ၢ်. ဒီးမ့ၢ်ဒိကနၣ်ဝဲဒီး, နန့ၢ်က့ၤလံနဒီပုၢ်ဝဲၢ်လံ. ဒီးမ့ၢ်တဒိကနၣ်ဘၣ်ဒီး, ဟံးန့ၢ်ပှၤတဂၤခံဂၤဒီးနၤ, ဒ်သိးတၢ်ကတိၤကိးထံၣ်ဒဲး ကအိၣ်ဂၢၢ်အိၣ်ကျၢၤလၢပှၤအုၣ်အသးခံဂၤသၢဂၤအထးခိၣ်တက့ၢ်. ဒီးမ့ၢ်တဒိကနၣ်ဘၣ်အဝဲသ့ၣ်အကလုၢ်ဘၣ်ဒီး, စံးဘၣ်တဲဘၣ်တၢ်အိၣ်ဖှိၣ်တက့ၢ်. ဒီးမ့ၢ်တဒိကနၣ်ဘၣ်တၢ်အိၣ်ဖှိၣ်အကလုၢ်ဘၣ်ဒီး, ပာ်အီၤဒ်ပှၤကလုာ်တဖၣ်အဖိဒီး ပှၤဃံသွဲတဂၤအသိးန့ၣ်တက့ၢ်. ယစံးဘၣ်တဲဘၣ်သုတီတီအံၤ, ဖဲဒၣ်တၢ်လၢသုစၢဃာ်လၢဟီၣ်ခိၣ်ချၢတမံၤမံၤန့ၣ်, ကဘၣ်တၢ်စၢဃာ်အီၤလၢမူခိၣ်လီၤ. ဒီးဖဲဒၣ်တၢ်လၢသုဃ့ၢ်လီၤလၢဟီၣ်ခိၣ်ချၢတမံၤမံၤန့ၣ်, ကဘၣ်တၢ်ဃ့ၢ်လီၤအီၤလၢမူခိၣ်လီၤ. မၤကဒီးတစု, ယစံးဘၣ်တဲဘၣ်သု, ပှၤလၢသုကျါခံဂၤ အသးမ့ၢ်ဒ်သိးလိာ်အသးလၢဟီၣ်ခိၣ်ချၢအံၤလၢ တၢ်တမံၤမံၤအဂ့ၢ်လၢအဃ့ဝဲန့ၣ်ဒီး, ကကဲထီၣ်လၢအဂီၢ်လၢယပၢ်လၢအအိၣ်လၢမူခိၣ်လီၤ. အဂ့ၢ်ဒ်အံၤ, ဖဲခံဂၤသၢဂၤအိၣ်ဖှိၣ်ရိဖှိၣ်လၢယမံၤအဃိန့ၣ်, ယအိၣ်လၢအကျါဖဲန့ၣ်လီၤ. တုၤနုၤတစု, စီၤပ့းတရူးဟဲဃီၤဆူအအိၣ်, ဒီးစံးဝဲဒၣ်, ကစၢ်ဧၢ, ယဒီပုၢ်ဝဲၢ်မ့ၢ်မၤကမၣ်ဘၣ်ယၤဒီး, ယဘၣ်ပျၢ်အတၢ်န့ၣ်ပှ့ၤစုလဲၣ်. တုၤအပှဲၤထီၣ်နွံစုဧါ. ဒီးယ့ၣ်ၡူးစံးဘၣ်အီၤ, ယတစံးဘၣ်, တုၤအပှဲၤထီၣ်နွံစုဘၣ်. မ့ၢ်တုၤအပှဲၤထီၣ်နွံစုအဘျီ 70 လီၤ. အကုၢ်မ့ၢ်ဒ်န့ၣ်ဒီး, မူခိၣ်အဘီအမုၢ် မၤသးဒ်စီၤပၤတဂၤလၢအသးအိၣ် လၢအကဟံးန့ၢ်အကုၢ်တဖၣ်အမံၤအသၣ်အသိးန့ၣ်လီၤ. ဒီးဟံးန့ၢ်အကုၢ်တဖၣ်အမံၤအသၣ်ဖၢမုၢ်ဒီး, ပှၤဟဲစိာ်ဆူအအိၣ် ပှၤလၢအကမၣ်အိၣ်စ့အတၤလၢ် 10000 တဂၤလီၤ. ဒီးမ့ၢ်အတၢ်တအိၣ်ဘၣ်လၢ အကလိးက့ၤဝဲဒီး, အကစၢ်မၤလိာ်လၢတၢ်ကဆါကွံာ်အီၤ, ဒီးအဖိအမါ, ဒီးအဖိအလံၤ, ဒီးကယဲၢ်တၢ်အိၣ်ဒီးအီၤခဲလၢာ်, ဒီးလိးက့ၤတၢ်လီၤ. မၤသးဒ်န့ၣ်ဒီး, အကုၢ်တဂၤထိးလီၤပှီၢ်အသးလၢအမဲာ်ညါ, ဒီးဘါထီၣ်အီၤ, ဒီးစံးဝဲဒၣ်, ကစၢ်ဧၢ, ဝံသးစူၤဒၣ်ကလိၣ်ယၤတက့ၢ်. ဒီးယကလိးက့ၤနတၢ်ခဲလၢာ်လီၤ. ဒီးကုၢ်တဂၤန့ၣ် အကစၢ်သးကညီၤအီၤ, ဒီးမၤထူၣ်ဖျဲးအီၤ, ဒီးပျၢ်လီၤတူာ်ကွံာ်အကမၣ်န့ၣ်လီၤ. ဒီးကုၢ်တဂၤန့ၣ်ဟးထီၣ်ကွံာ်, ဒီးထံၣ်န့ၢ်ကုၢ်သကိးကုၢ်ဒီးအီၤတဂၤ, လၢအကမၣ်အိၣ်ဝဲဒီးအီၤလၢစ့တနံၣ် 100, ဒီးစှီၤဃာ်အကိး, ဒီးစံးဝဲဒၣ်, နကမၣ်အိၣ်ဒီးယၤန့ၣ် လိးက့ၤယၤတက့ၢ်. မၤသးဒ်န့ၣ်ဒီး, ကုၢ်သကိးကုၢ်ဒီးအီၤတဂၤန့ၣ် ထိးလီၤပှီၢ်အသးဒီးဃ့ကညးအီၤ, ဒီးစံးဝဲဒၣ်, ဝံသးစူၤဒၣ်ကလိၣ်ယၤတက့ၢ်. ဒီးယကလိးက့ၤနတၢ်ခဲလၢာ်လီၤ. ဘၣ်ဆၣ်ဒီးတအဲၣ်ဘၣ်ဝဲဘၣ်. ဒီးလဲၤတ့ၢ်လီၤအီၤဆူဃိာ်ပူၤ, တုၤအကလိးက့ၤအကမၣ်လီၤ. ဒီးတုၤကုၢ်သကိးကုၢ်ဒီးအီၤတဖၣ် ထံၣ်တၢ်မၤအသးန့ၣ်ဒီး, အသူၣ်အုးအသးအုးဒိၣ်မး, ဒီးလဲၤဘိးဘၣ်သ့ၣ်ညါအကစၢ်လၢတၢ်မၤအသးန့ၣ်ခဲလၢာ်လီၤ. တုၤနုၤတစုအကစၢ်ကိးက့ၤအီၤဆူအအိၣ်ဒီးစံးဝဲဒၣ်, ကုၢ်ဧၢတဂၤဧၢ, မ့ၢ်နဃ့တၢ်လၢယၤဒီး, ယပျၢ်နကမၣ်ခဲလၢာ်လီၤ. ဒ်ယသးကညီၤနၤအသိး, ဂ့ၤလၢနသးကညီၤကုၢ်သကိးကုၢ်ဒီးနၤတဂၤန့ၣ် တမ့ၢ်ဘၣ်ဧါ. ဒီးအကစၢ်အသးဒိၣ်ထီၣ်, ဒီးဟ့ၣ်လီၤကွံာ်အီၤလၢပှၤမၤနးမၤဖှီၣ်တၢ်တဖၣ်အစုပူၤ, တုၤအကလိးက့ၤအကမၣ်ခဲလၢာ်လီၤ. ဒီးသုမ့ၢ်တပျၢ်ကွံာ်ဘၣ်သုဒီပုၢ်ဝဲၢ်အတၢ်ကမၣ်လၢသုသးကံၢ်ပူၤစုာ်စုာ်ဘၣ်ဒီး, ယပၢ်အိၣ်လၢမူခိၣ်န့ၣ် ကမၤသုဒ်န့ၣ်အသိးစ့ၢ်ကီးလီၤ.